ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါယကဟဲတဲရှဲက့ၤတၢ်ဂ့ၢ်တစဲးဖိ ဖဲအပူၤကွံာ် ပှၤလၢအတဲဆါယၤတဂၤန့ၣ် ယကိးဖျါထီၣ်မံၤကစီဒီ ဘၣ်ဆၣ်နာ်က့ဒီး ယတတဲတၢ်အိၣ်တၢ်ဆိးလီၢ်ဘၣ်. အဃိသတးဒီး အနီၢ်ကီၢ်န့ၣ် ယဆိကမိၣ်သးတၢ်ဂ့ၢ်ဝဲကတၢၢ်လံ, အနီၢ်ကီၢ်လၢတၢ်နီၢ်ကီၢ်န့ၣ်ဒုးအကတၢၢ်မး, ယၤဒီးမိၤၡ့လၢ Omaha, Nebraska တဂၤန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ကတၢၢ်လံ, တအိၣ်နီတမံၤလၢၤဘၣ်. ဘၣ်ဆၣ်နာ်က့ခဲခါအံၤန့ၣ် ဟဲပၢၢ်ထီၣ်ကဒီးလၢမိၤၡ့လၢ Karen Unity Hope တဂၤကဒီး, ခီဖျိလၢမံၤလီၤဂာ်လိာ်သးအဃိသတးဒီး တဲဝဲဒၣ်လၢပှၤဆိကမိၣ်ကမၣ်သး ပှၤဆိၣ်သးပှၤဒူသးခဲခါအံၤ အဝဲ Facebook ဃီလၢယအိၣ်ခံဘျီဘျီသၢဘျီဘျီ, မ့ၢ်ယတဲရှဲပၠးန့ၢ်ကီးတစဲးဖိ, တဲဝဲဒၣ်တမ့ၢ်မိၤၡ့လၢသးတဂၤဘၣ်. အဃိသတးဒီး okay တိခိၣ်ဒီးယဆိကမိၣ်နီတမံၤဘၣ်, ယဆိကမိၣ်သးလၢပှၤလၢအဒိၣ်တုာ်ခိၣ်ပှဲၤဒီးကနၣ်ဝဲဒၣ်ကသ့လီၤအသး, ယတၢ်ကတိၤသ့ၣ်တဖၣ်န့ၣ် အနီၢ်ကီၢ်န့ၣ်ယတဲလီၤလၢကီၢ်ချၢ, မိၤၡ့လၢကီၢ်ချၢ, မ့ၢ်ကနၣ်မ့ၢ်ထံန့ၣ်, ဖဲ clip video လၢယသီၣ်ဆံလါလါတခါန့ၣ်, အဃိသတးဒီးန့ၣ်ဒီး ခီဖျိလၢအဝဲတဲယၤခံဘျီသၢဘျီအဃိသတးဒီး ယကတဲရှဲက့ၤန့ၢ်အီၤတစဲးဖိ, ဒ်သိးဒီးပှၤသုတဆိၣ်အီၤလၢၤတဂ့ၤ တဲဝဲဒၣ်. အဃိသတးဒီးယကတဲ, မိၤၡ့လၢယတဲလၢအပူၤကွံာ်န့ၣ် မ့ၢ်မိၤၡ့လၢအအိၣ်လၢ အဝဲ Omaha, Nebraska, တမ့ၢ်မိၤၡ့လၢ Karen Unity Hope ဘၣ်. မိၤၡ့လၢ Karen Unity Hope န့ၣ် အိၣ်လၢယိၤကီၢ်ဒ်သိးဒီးယၤလီၤ. အတအိၣ်လၢကီၢ်ချၢဘၣ်. အနီၢ်ကီၢ်န့ၣ် ယကးဆံးကးလါလါ ယ video clip ခါန့ၣ် ယကိးထီၣ်ပှၤမံၤပှၤတဲတၢ်န့ၣ် အိၣ်လၢကီၢ်ချၢ, သုကနၣ်မ့ၢ်ထံန့ၣ် သုကသ့ၣ်ညါ, သုပဲာ်ထံနီၤဖးဘၣ်လီၤ အနီၢ်ကီၢ်န့ၣ်. ဘၣ်ဆၣ်သနာ်က့ဒီး မိၤၡ့လၢအံၤတဂၤလၢ Karen Unity Hope ဃီဒီး ဘၣ်ကိၢ်ဘၣ်ဂီၤဝဲဒၣ်, တဲဝဲဒၣ်လၢပှၤဆိကမိၣ်ကမၣ်သးအဃိသတးဒီးန့ၣ်ဒီး ယကရှဲပၠးက့ၤ တၢ်ဂ့ၢ်တၢ်ကျိၤဝဲအံၤ ဒ်အံၤလီၤ. အခီပညီန့ၣ်ဒီး မိၤၡ့လၢယယၢၤထီၣ်လၢညါတဂၤန့ၣ် တမ့ၢ်မိၤၡ့ Karen Unity Hope ဘၣ်. အဝဲန့ၣ်ရှဲလီၤနီၤ ဒီပုၢ်ဒီဝဲၢ်သ့ၣ်, ဒ်သိးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် သုတကဲထီၣ်ပာ်ထီၣ် သုတဖးထီဖးယွဲၢ်လၢၤတဂ့ၤ. ယဲဒၣ်နာ်က့ဒီး တၢ်လၢအဝံၤန့ၣ်ဝံၤလီၤ နီၢ်ကီၢ်န့ၣ် ယတဘၣ်သးဟဲတဲလီၤခံဘျီဘျီသၢဘျီဘျီလၢၤဘၣ်. ဘၣ်မနုၤအဃိသတးလဲၣ် ခါခါအံၤန့ၣ်ဒီး ပကတဲတ့ၢ်မးတၢ်ခဲလၢာ်န့ၣ် ဘၣ်လီၤဘၣ်စးလံ, ဘျ့ဘျ့ဆှီဆှီလံ, ပတဲအါထီၣ်ဒီးတလီၢ်လီၢ်တလီၢ်လီၢ်ဒီး ခဲကိာ်ကကဲထီၣ်ဒီးတၢ်ဖးထီဖးယွဲၢ်ကဒီး အဃိသတးဒီးန့ၣ် မိၤၡ့လၢ Nebraska လၢ Omaha န့ၣ် ယတခွဲးဖျါထီၣ်မံၤခီဖျိလၢ တကတၢၢ်ဘၣ်တမ့ၢ်ဘၣ်, ကတၢၢ်လံ ကတၢၢ်ဖးယံာ်လံယၤဒၣ်ဝဲန့ၣ်. ဘၣ်ဆၣ်နာ်က့ ခဲခါန့ၣ် ဟဲကဲထီၣ်ကသးလၢ မိၤၡ့လၢ Karen Unity Hope တဂၤ, တဲဝဲဒၣ်လၢပှၤဆိကမိၣ်ကမၣ်သးခီဖျိလၢမံၤလီၤဂာ် အဃိသတးဒီး ခဲခါန့ၣ် ယဟဲထီၣ်ရှဲပၠးန့ၢ်ကနၤလံနီၤ မိၤၡ့, မိၤၡ့လၢ Karen Unity Hope မ့ၢ်နီၤ, မိၤၡ့လၢယကိးထီၣ်တိခိၣ်တဂၤန့ၣ် တမ့ၢ်နၤဘၣ်. အဝဲန့ၣ်ရှဲလီၤ. အဝဲန့ၣ်ရှဲလီၤ. အဃိသတးဒီးန့ၣ် ပှၤလၢမ့ၢ်ဆိကမိၣ်ကမၣ်ဘၣ်ဖုး အဝဲမိၤၡ့လၢ Karen Unity Hope ဒီးဆိကမိၣ်ကမၣ်လၢၤတဂ့ၤ. Okay ကတိၤဘၣ်စၢၤပှဲၤအံၤလီၤ. တၢ်ဘျုးလီၤ.